တနံၤညါအံၤ တၢ်ဂ့ၢ်တၢ်ကျိၤလၢ Irrawaddy န့ၣ် ဘၣ်ဃးလၢ opinion အဝဲဒၣ်ပှၤတဂၤယကွဲးလံာ်န့ၣ် ပှၤတဂၤကွဲးလံာ်ဒ်ဖးမးမးလီၤမး အဝဲဒၣ် အမံၤဝဲဒၣ်လၢ မတၤလဲၣ် မံၤဝဲဒၣ်လၢ အဝဲဒၣ်မံၤဝဲဒၣ်လၢ Bulletin Lieutenant မး Lieutenant တဲကိးမံၤဒုတဘၣ်တဘၣ်သ့ၣ်ညါဘၣ်န့ၣ် အဝဲကွဲးကဒီးဝဲဒၣ် အဝဲဒၣ် အကွဲးကဒီးဝဲဒၣ် ဘၣ်ဃးလၢတၢ်ပဲာ်ထံနီၤဖးမး လၢတၢ်ပဲာ်ထံနီၤဖးပူၤန့ၣ် အဝဲ highlight ဝဲဒၣ်န့ၣ် တၢ်ပဲာ်ထံနီၤဖးပူၤန့ၣ် ကွဲးဝဲဒၣ်ဒီဒူၣ်ညါနၤဂီၢ်ဒုန့ၣ် ကအဲၣ်ဒိးတဲပၠးလၢအဖုၣ်လီၤ အဲၣ်ဒိးတဲဝဲဒၣ်န့ၣ် တၢ်ဂ့ၢ်တၢ်ကျိၤအဂီၢ်ဒုန့ၣ် အဲၣ်ဒိးတဲဘၣ်ဃးလၢကီၢ်ပယီၤ ဘၣ်ဃးဒီး ကီၢ်ပယီၤ ဘၣ်ဃးလၢကီၢ်ပယီၤန့ၣ် ဒ်သိးလၢပှၤဟးလူၤတဲဝဲဒၣ်ခဲခဲန့ၣ် ဒ်သိးလၢ KNU မ့ၢ်ဂ့ၤ ပှၤတဘျုးဒူၣ်မးဟးလူၤတဲဝဲန့ၣ် တၢ်ကတိၤလၢ ဟးလူၤတဲဝဲဒီး အဲၣ်ဒိးတဲဝဲဒၣ်ပှၤလၢကီၢ်ပယီၤခဲခဲန့ၣ် ပှၤလၢ အကဲဝဲဒၣ် big player န့ၣ် ကဲဝဲဒၣ်တရူးလီၤမး တရူး ဖျါတရူးမးနီၤ မ့ၢ်ဘျီဒုန့ၣ် တၢ်ဂ့ၢ်တၢ်ကျိၤခဲ ကီၢ်ပယီၤလၢဘၣ်ဃးတၢ်ကတိၤဝဲအါကတၢၢ်န့ၣ် အဲၣ်ဒိးတဲဒၣ်လၢ free democracy ဒီး federal Myanmar မးနီၤ ဒ်သိးကီၢ်ပယီၤကဲထီၣ် federal ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် လၢတၢ်ပဲာ်ထံနီၤဖးအပူၤအဂီၢ်န့ၣ် အဝဲတဲဝဲဒၣ်ဒ်န့ၣ် တမ့ၢ်တၢ်လၢအညီကၣ်ကံၣ်ဘၣ် လၢကကဲထီၣ်န့ၣ်မး democracy မ့ၢ်ဂ့ၤ federal မ့ၢ်ဂ့ၤန့ၣ် တမ့ၢ်တၢ်လၢအညီကၣ်ကံၣ်ဘၣ် အဝဲတဲဖဲန့ၣ် ခီမီန့ၣ် အဝဲဟ့ၣ်ပၠးဝဲလၢတၢ်ဂ့ၢ်တၢ်ကျိၤန့ၣ် တၢ်လၢအဝဲကွဲးလံာ်ယၤဒီး ပှၤတဂၤယၤကွဲးလံာ်ဟီဒ်န့ၣ် မ့ၢ်တၢ်ဘၣ်နၢ်ပၢၢ်ဒီးခီၣ်ထံးခီၣ်ဘိန့ၣ် တၢ်လၢဒ်သိးတၢ်ကတိၤ federal န့ၣ် ထံကီၢ်လၢအသူၣ်အသးလၢ federal န့ၣ် တချုးလၢပှၤလဲၤမၤဝဲ federal ဘၣ်န့ၣ် ပှၤသ့ၣ်တဖၣ်န့ၣ် အိၣ်ဝဲဒီးကစၢ်ဟီၣ်ကဝီၤဒၣ်ဝဲ အိၣ်ဒီးကစၢ် territory ပတဲဝဲအိၣ်ဒီးကစၢ်ကီၢ်လီၤဆီဒၣ်ဝံၤမး အလဲၤမၤသကိးကဒါဒီး federal မး ဒီးအဝဲအဃိန့ၣ် မ့ၢ်လၢပယီၤကီၢ်အဃိန့ၣ် အိၣ်ဘၣ်စၢၤလၢ unitary အဃိန့ၣ်ဒီး အဝဲဟဲဒိယၤသိးလၢ အဝဲဒၣ်ဟ့ၣ်ဝဲဒိလၢတၢ်အိၣ်သးဖီခိၣ် ဟ့ၣ်ဝဲဒီးဒီကလုာ်ကလုာ် ခီမီလၢကစၢ်ဟီၣ်ကဝီၤဝဲသံကွၢ်ဝဲဒၣ်မး seven region တဲဝဲဒၣ်ဒီးခီမီန့ၣ် ကလုာ်လၢအဂၤသ့ၣ်တဖၣ်ဒီး ပှၤလၢတကဲပယီၤသ့ၣ်တဖၣ်ဒီး ကအိၣ်ဒီးကစၢ်ကီၢ်စဲၣ်ဒၣ်ဝဲ မ့မ့ၢ်လၢ နေပြည်တော် အီၤဒုန့ၣ် ကကဲဝဲဒၣ်တၢ်လီၢ်တခါလၢပှၤကိးဂၤဒဲးအဂီၢ်ယဲဒၣ်တဲန့ၣ် ဒ်သိးလၢအမဲရကၤန့ၣ် ပယီၤသိး Washington ပိၢ်စၢ်န့ၣ်မး ပိၢ်စၢ်န့ၣ် ကဲဝဲ federal ဟီၣ်ခိၣ်တက့ၢ်ဖဲန့ၣ်မး နာ်ဂီၢ်န့ၣ် တၢ်သံကွၢ်ထီၣ်န့ၣ် ခဲခဲလၢတၢ်အိၣ်သးဖီခိၣ်န့ၣ် ပယီၤန့ၣ် အဂဲၤဝဲဒၣ် technique တခါလၢ ပယီၤန့ၣ် မၤဝဲဒၣ် technique တခါလၢ အဝဲဒုးအိၣ်ဝဲဒၣ် အဝဲသူၣ်ထီၣ်ဝဲ diversity မး diverse လၢ ကလုာ်ကိးကလုာ်ဒီးအဂၤကျါလီၤ. ခဲခဲန့ၣ် ပမ့ၢ်ကွၢ်လၢ အဝဲဒၣ် ဟ့ၣ်ဒၣ်ဒိယၤသိးလၢ ဟ့ၣ်ဝဲဒိယၤသိးလၢ Chin State န့ၣ် Chin State န့ၣ် ခဲခဲန့ၣ် အ population န့ၣ် အါကတၢၢ်န့ၣ် Chin လီၤ. ပကဒၣ်ကလုာ်နၤတက့ၢ်ဆံလီၤ. နာ်က့နမ့ၢ်ကွၢ်က့ၤလၢပှၤလၢအဂၤသ့ၣ်တဖၣ်န့ၣ် အကလုာ်သ့ၣ်တဖၣ်န့ၣ် ယီနီၣ်ကျဲၣ်ကျီသးလၢာ်လံ. ဟ့ၣ်ဝဲဒိယၤသိးလၢ ဟ့ၣ်ဝဲဒိယၤသိးလၢပှၤကညီမ့ၢ်ဂ့ၤ မီၣ်မ့ၢ်ဂ့ၤ ဟ့ၣ်ဝဲဒိယၤမး ကတိၤနီၣ်န့ၣ် ကတိၤနီၣ်န့ၣ်သုကဲ ဟ့ၣ်ဝဲဒိယၤသိးလၢ မီၣ်မ့ၢ်ဂ့ၤ ပှၤကညီမ့ၢ်ဂ့ၤ ဒ်သိးလၢကချ့ၣ်မ့ၢ်ဂ့ၤ အံၤတၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ခီမီလၢအကျါန့ၣ် အိၣ်ဒီးကလုာ်လၢအဂၤဟဲနုာ်လီၤ ဒီဒူၣ်လၢယၤသိး ကချ့ၣ်န့ၣ်ခဲခဲန့ၣ် လၢကချ့ၣ်အကီၢ်နာ်က့န့ၣ် အတကဲလၢဝဲ majority လၢၤဘၣ်, အတကဲပှၤလၢအအါလၢၤဘၣ် ခီမီန့ၣ် လၢကချ့ၣ်တၢ်လီၢ်န့ၣ် ယိၤဒိၣ်ယိၤနာ်က့ လဲၤဝဲလီၤအိၣ်ဒီဒူၣ်ဒီထၢအံၤလီၤ. အဃိန့ၣ်ဒီးခဲခဲန့ၣ် လၢရှါတၢ်လီၢ်မး လၢယိၤတၢ်လီၢ်နာ်က့န့ၣ် ကလုာ်လၢအဂၤဟဲအါထီၣ်ဒီဒူၣ်ဒီထၢအဃိမ့ၢ်န့ၣ် ဒီးမ့ၢ်ဘျီန့ၣ် ယၤသိးလၢတလၢၤန့ၣ် အါတက့ၢ်လၢ become Burmanize မး more Burmanize ခဲတလၢၤန့ၣ် ကဲထီၣ်ပယီၤဘူးကလၢၤဃၣ်ဃၣ်လံမး အဃိန့ၣ် အဃိန့ၣ် တၢ်ဂ့ၢ်ကီ အဃိန့ၣ် federal လၢအဝဲတဲဝဲဒၣ်ခဲခဲန့ၣ် နကဒိးသန့ၤသးလၢ federal လၢကီၢ်စဲၣ်ဖီခိၣ် လၢကလုာ်ဖီခိၣ်န့ၣ် တဘၣ်သ့ၣ်တညီဘၣ် အဲၣ်ဒိးတဲဝဲဒၣ် ကဲကဘၣ်မ့ၢ်ကဲသိးလၢ အဝဲဒၣ် ခီမီကဘၣ်န့ၢ်ဝဲတၢ်ခွဲးတၢ်ယာ်ဒိၣ်ဆံး အဝဲတဲပၠးတၢ်ဂ့ၢ်တၢ်ကျိၤဒုဒီဒူၣ်ညါနၤ ဘၣ်ဃးလၢတၢ်ဂ့ၢ်ကီသ့ၣ်တဖၣ်အံၤန့ၣ် တၢ်ဘံဘူစၢၤသၢ အဝဲဒၣ်ဘၣ်ဃးလၢတဲဃာ်လၢတၢ်ဘူၣ်တၢ်ဘါမ့ၢ်ဂ့ၤ အဝဲတဲဝဲယံၤ တၢ်ဘူၣ်တၢ်ဘါတၢ်ဂ့ၢ်ကီမ့ၢ်ဂ့ၤ ကွဲးဝဲလၢ ဒ်သိးလၢ ရှမ်း Buddhist အဖှဲးမ့ၢ်ဂ့ၤ တၢ်ဂ့ၢ်ကီန့ၣ် အဝဲတဲပၠးဒီဒူၣ်ဒီထၢညါ အဃိန့ၣ်ဒီး တၢ်လၢ ယသိးလၢ ရှမ်း Buddhist ရှမ်း Christian ဖဲန့ၣ်အိၣ် လၢ Christian တိၢ်လၢအိၣ်တ့ၢ်ဖဲယသိး Karen Christian, Karen Christian who were Buddha amulet and had to all rebel အခီမီန့ၣ် army and ally with the one powerful communist party in Burma တၢ်လၢပှၤကညီန့ၣ် ပှၤကညီဝဲတဲဒီး ပှၤကညီတၢ်ဂ့ၢ်န့ၣ် ပၢ်ပှၤကညီလၢပူၤကွံာ်န့ၣ် ခဲခဲပှၤကညီနာ်က့န့ၣ် အကဲဒ် communist ဒီဒူၣ်ဒံးမး ပမ့ၢ်ကွၢ်လၢ KNU ကျါနာ်က့န့ၣ် communist အိၣ်ဒံးလီၤခဲခဲန့ၣ် ဒီး တဲလၢကီၢ်ပယီၤန့ၣ် အကဲဝဲဒၣ်က့ၤလၢ အကဲဒၣ်က့ၤလၢထံရူၢ်ကီၢ်သဲး ပှၤမၤအီၣ်က့ၤထံရူၢ်ကီၢ်သဲး တၢ်ဂ့ၢ်အဝဲ မုၢ်ကျိၤဝဲၤကွာ်တခါန့ၣ်မးအဃိန့ၣ် ခဲခဲန့ၣ် ခီမီပှၤဒုးဘံဘူစၢၤသၢဝဲဒၣ် ပှၤလူၤတဲဝဲဒ်သိးလၢဘၣ်ဃးလၢ diversity မ့ၢ်ဂ့ၤ အိၣ်တလိၣ်ဃီတလိၣ်ဃီမ့ၢ်ဂ့ၤဝဲဒၣ်န့ၣ် အဝဲကွဲးတဲဝဲတၢ်ဂ့ၢ်တၢ်ကျိၤဒုးဒီဒူၣ်နၤ. အဃိန့ၣ်ဒီး မ့ၢ်တဲတၢ်ကတိၤလၢအလၢာ်န့ၣ် အဝဲတဲဝဲဒၣ်လၢ What's the future of Burma? First of all, what's a future federal Burma? ပှၤတဂၤဝဲကွဲးထံနီၤဖးဘၣ်ဃးလၢ federal တၢ်ဂ့ၢ်တၢ်ကျိၤဒီဒူၣ်လီၤဘျီခီန့ၣ် What a future basically Shan state would like to very much open. အဒိတၢ်ဂ့ၢ်ကသိးလၢ ရှါတၢ်ရှါကီၢ်စဲၣ်န့ၣ် နကသူၣ်ထီၣ် federal ဘိၣ်စၢ်ကလဲၣ် ခီမီ federal federal လၢ double double federal ခီ အဲၣ်ဒိးတဲဝဲလၢတၢ်လီၢ်ဒ်သိးလၢ ကသိးလၢနမ့ၢ်ကွၢ်လၢ မကွေးလ့ပာ်လၢ ကိးဝဲဒၣ်လၢ မကွေးလ့ပာ် နဝဲဒ်သိး Nagaland မ့ၢ်ဂ့ၤ အိၣ်လၢ Mizoram မ့ၢ်ဂ့ၤ အခီမီန့ၣ် ကီၢ်ပယီၤတၢ်ဂ့ၢ်ကီန့ၣ် အတမ့ၢ်တၢ်လၢညီညီတခါဘၣ်မး ပှၤကဘၣ်ဘှီလီၤ တမ့ၢ်တၢ်လၢညီညီတခါဘၣ် အခီမီန့ၣ် အဝဲကွဲးဝဲဒီဒူၣ်ညါမး ယတဲလၢအဖုၣ်လီၤ. ဒီးအဝဲတဲဝဲဘၣ်ဃးလၢ balkanization ဘၣ်ဃးလၢတၢ်လီၤမုၢ်လီၤဖး အတဲဝဲခဲခဲန့ၣ် ကီၢ်ပယီၤန့ၣ် လၢ balkanization အဂီၢ်န့ၣ် ကဲထီၣ်သးန့ၣ် အတညီက့ၤဘၣ်ဒီး ခီဖျိလၢ ကလုာ်လၢအကအိၣ်ဆၢထၢၣ်ဒၣ်ဝဲလၢကစၢ်ခီၣ်လၢ ခီမီန့ၣ် ကဆၢထၢၣ်လၢကစၢ်ခီၣ်ဒီးကပၢတၢ်ပြးတၢ် ကသူၣ်ထီၣ်တၢ်ပၢတၢ်ပြးဒီး တအိၣ်က့ၤဘၣ်ခီမီန့ၣ် တၢ်လၢ balkanization န့ၣ် ကကဲထီၣ်ခီမီတၢ်လီၤမုၢ်လီၤဖး ကဘၣ်မ့ၢ်ပှၤတဖုလၢဂဲၤဆၢထၢၣ်လၢကစၢ်ခီၣ်ဒီး ဂဲၤဆၢထၢၣ်ကအိၣ်တီခိၣ်ရိၣ်မဲဒီး သူၣ်ထီၣ်ကစၢ်ထံကစၢ်ကီၢ်ယဲန့ၣ်လီၤဒီး ပှၤအိၣ်လၢကီၢ်ပူၤဝဲန့ၣ်ဒီး ခီမီန့ၣ် တၢ်ကဘၣ်ဆီၣ်ထွဲယဲန့ၣ်မး မ့တမ့ၢ်အီၤဒီး ပှၤအိၣ်လၢကီၢ်ပူၤသ့ၣ်တဖၣ်န့ၣ်အီၤဒီးန့ၣ် ပၢဆှၢဝဲကဘၣ်န့ၢ်ယဲန့ၣ် ခဲခဲန့ၣ် ပှၤလၢ အအိၣ်ဆၢထၢၣ်ဒၣ်ဝဲကစၢ်ခီၣ်တအိၣ်ဘၣ် မ့ၢ်ကွၢ်ပှၤကိးအဃိန့ၣ် ကဲဝဲတၢ်ဂ့ၢ်ကီတခါ အဝဲတဲဘၣ်ဃးလၢ အဝဲ balkanization မးဖဲန့ၣ် balkanization ယတဲတခါဖဲမးနီၤ ဒီးအဝဲတဲပျးဝဲမ့ၢ်ဂ့ၤ ဒီးဟ့ၣ်ဝဲဒိသိးလၢကဆ့တၢ်လီၢ်န့ၣ် ယိၤဒိၣ်ယိၤသ့ၣ်တဖၣ်န့ၣ် ခဲခဲန့ၣ် နေပြည်တော် ဟ့ၣ်လီၤသုသ့ၣ်တၢ်စုကဝဲၤ ခီမီန့ၣ် ခဲခဲန့ၣ် ယိၤဒိၣ်ဒီးကဆ့နာ်က့န့ၣ် ဒုးလိာ်သးလၢတၢ်ဖီခိၣ်တကုာ်န့ၣ် အဝဲန့ၣ် အဲၣ်ဒိးတဲဝဲဒၣ် ဒီး အဝဲတဲတၢ်ဂ့ၢ်တၢ်ကျိၤဒီဒူၣ်ညါမး အဝဲတဲတၢ်ဂ့ၢ်တၢ်ကျိၤဒီဒူၣ်ညါ နာ်က့ခီဒုန့ၣ် တဲ ယကအဲၣ်ဒိးတဲက့ၤလၢလီၢ်ခံကတၢၢ်လီၤ မ့ၢ်လၢအကွဲးဒုဒီဒူၣ်ညါမး နမ့ၢ်ဖးကွၢ်န့ၣ် အဝဲတဲဘၣ်ဃးဒီး unity government unity တၢ်လၢ unity ဒု ကွဲးဘၣ်ဃးလၢ NUG NUG ဒု တၢ်ဘျုးတၢ်ဖှိၣ်တအိၣ်နီတမံၤဘၣ်မး NUG န့ၣ် အိၣ်ဒၣ်လၢ မၤအီၣ်ဝဲကီၢ်ပယီၤထံရူၢ်ကီၢ်သဲးလီၤမး လၢခံကတၢၢ်န့ၣ် ဘၣ်က့ၤထံၣ်လိာ်သးဒီး accept ဒီးကဘၣ်တဲသကိးတၢ် ဒ်သိးလၢအပူၤကွံာ်လီၤ. အဝဲတဲဘၣ်ဃးက peacemaking, dialogue, freedom, good governance မးနီၤ ခီမီန့ၣ် အဝဲက့ၤကဒီးလၢတၢ်လၢပၢ်န့ၣ်လီၤမး ကဲဝဲ conflict of interest လီၤမး တၢ် reconciliation ခီမီ NUG န့ၣ် ဒုးအိၣ်ထီၣ်သးဝံၤလီၤလၢခံကယီကယီဒီး က့ၤကဒါဒီးလၢ တၢ်တဲသကိး တၢ်ထံၣ်လိာ်သးတဲသကိးလီၤမး ခီမီန့ၣ် လၢအဝဲကွဲးဝဲတဲဝဲမး unified system မး အခီမီဒီး there is no easy way to solve it ခီမီကီၢ်ပတၢ်ဂ့ၢ်ကီန့ၣ် တမ့ၢ်လၢနကလဲၤဘှီလၢခဲအံၤကန့ၢ်ဘၣ် ခီမီန့ၣ် အတၢတပတီၢ်န့ၣ် အဝဲကွဲးဝဲဒုဒီဒူၣ်ညါ ကွဲးတဲဝဲဒၣ် ဘၣ်ဃးလၢ reconciliation, million dollar will waste for further exercise such as the impractical solution ခီမီန့ၣ် ပှၤတူၢ်လိာ်ဘၣ်က့ဘၣ်ဃးလၢ peace process တၢ်ဂ့ၢ်မ့ၢ်ဂ့ၤ peace process န့ၣ် ခဲခဲန့ၣ် peace process ခဲခဲန့ၣ် ဘၣ်ဃး peace process န့ၣ် က့အိၣ်ဒံးလီၤ. အဃိန့ၣ် ပှၤလၢအမၤအီၣ် NGO တနီၤနီၤန့ၣ် မၤဒၣ် peace process က့ဝဲန့ၣ်လီၤ. အတၢ်တလၢာ်ဒီးအိၣ်ဒံးလီၤ. အဃိန့ၣ်ဒီး at the end the effort is false hope မး လၢခံကတၢၢ်န့ၣ်ဒီး ကဲဝဲတၢ်မုၢ်လၢ်မး တၢ်မုၢ်လၢ်လၢခလီလီၤမး တၢ်မုၢ်လၢ်လၢကမၣ်လီၤမး အဲၣ်ဒိးတဲဝဲ အဝဲကွဲးဒၣ်န့ၣ် အဝဲကွဲးဒၣ်ဝဲန့ၣ် ကွဲးဖျိဖျါဖျါလီၤမး နီၢ်ကီၢ်န့ၣ် ပှၤမ့ၢ်ဖးဝဲဒုဒီး ပှၤကသ့ၣ်ညါတၢ်ဂ့ၢ်တၢ်ကျိၤန့ၣ်မး ခီမီန့ၣ် ကက့ၤကဒီးလၢအခီၣ်ထံးလီၤမး ခီမီပယီၤကီၢ်န့ၣ် အိၣ်ဒၣ်လၢ rotate လီၤမး အဝဲကွဲးတဲဝဲဖဲအိၣ်ဒီဒူၣ်ယဲ ဒီး အဃိန့ၣ် အဝဲတဲဘၣ်ဃးလၢ အဝဲဒၣ် China, China န့ၣ် တဒ်သိးဝဲဒၣ် တဒ်သိး Western peace talk, peace, တၢ်လၢ peacenik မး တဲဝဲဒၣ် ခီဖျိတဒူၣ်အီၤန့ၣ် အဝဲ focus အဝဲကွၢ်ဝဲအါလၢမုၢ်ကျိၤဝဲၤကွာ်လၢတၢ်ဘၣ်ဘျုးဖီခိၣ်န့ၣ် အဃိန့ၣ် ကီၢ်ပယီၤတၢ်ဂ့ၢ်န့ၣ် အဝဲမၤဝဲတမျိုးယဲမး အဝဲတမၤ တၢ်မုာ်တၢ်ခုၣ်ဒီးအဲၣ်ဒိးဝဲန့ၣ် ဘၣ်ဆၣ်သနာ်က့န့ၣ် ကွၢ်ဝဲလၢတၢ်အိၣ်သးဖီခိၣ်လၢတၢ်လိၣ်ဘၣ်ဖီခိၣ်လီၤမး တမ့ၢ်အသးလၢ peace industry complex အပူၤဘၣ် တရူးဝဲန့ၣ် ဖဲမးနီၤ အဝဲတဲစ့ၢ်ကီးဝဲဒၣ် contrary to expectation, Myanmar is not about to fall, but if it did, what would mean the beginning process for the workable solution to whole challenge related to ethnicity. structure and a post-sack administration also have to find way to deal. အခီမီန့ၣ် ခီမီန့ၣ် တဲဝဲဒၣ်ပယီၤသုးမ့ၢ်လီၤပှီၢ်ဒၣ်လဲာ်မးန့ၣ် လၢခံန့ၣ် ပှၤလၢကီၢ်ပယီၤန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်တရူး မ့ၢ်ဧါ တဲဝဲဒၣ် peace တဲဝဲဒၣ် with the two giants neighbor တရူးဒီး India န့ၣ် ကဘၣ်ကွၢ်ဆၢၣ်မဲာ်လီၤမးနီၤ. မ့ၢ်လၢထံကီၢ်ခံဘ့ၣ်န့ၣ် အဲၣ်ဒိး control ဝဲဒၣ်ပယီၤကီးလီၤအံၤ အဃိန့ၣ် တရူးဒီး India မ့ၢ်မး အဃိန့ၣ် ကီၢ်ပယီၤတၢ်ဂ့ၢ်ကီန့ၣ် ပှၤတနီၤဆိကမိၣ်ဝဲဒၣ်လၢ democracy federal တၢ် democracy federal န့ၣ် အိၣ်ဝဲဒၣ်ပှၤမၤအီၣ် budget project လီၤ. တၢ်ကတိၤသ့ၣ်တဖၣ်န့ၣ် ခီမီန့ၣ် ပှၤလၢက control ကီၢ်ပယီၤန့ၣ် ခဲခဲန့ၣ် တရူးဒီး India န့ၣ် နီၣ်ဂံၢ်တၢလီၤပှၤခံဂၤန့ၣ် ပှၤခံဂၤန့ၣ် ကီၢ်ခံဘ့ၣ်န့ၣ် they have a ကလီၤဝါတဲဝဲ they have a power to shape the Myanmar မးနီၤ. ကီၢ်ပယီၤန့ၣ် အဲၣ်ဒိးဝဲမဲာ်သၣ် အမဲာ်သၣ်ယါလဲၣ် အဲၣ်ဒိးဝဲတၢ်ဆီတလဲယါန့ၣ် ကီၢ်ခံဘ့ၣ်န့ၣ် အတၢ်စိတၢ်ကမီၤလၢ ကဒုးဆီတလဲတၢ်ဒီဒူၣ်ညါမးလီၤ ဆီဒၣ်တရူး တရူးဒီးအဝဲ India အံၤန့ၣ် မ့ၢ်ဝဲလၢအံၤ ခီမီတရူး India ကီၢ်ခံဘ့ၣ်န့ၣ် ကွၢ်တၢ်ဘၣ်ဘျုးမး ထံကီၢ်လၢအဂၤဒ်သိးလၢ United States မ့ၢ်ဂ့ၤ European မ့ၢ်ဂ့ၤ European Union, Japan, Asia, Canada, Australia, Norway, Switzerland ထံကီၢ်ရဲၣ်အိၣ်ဒၣ်မၤအီၣ် budget project လီၤ. အိၣ်ဒၣ်မၤဒၣ် peace industry အဝဲ industry complex လီၤမး. အခီမီန့ၣ် အဝဲတဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဘၣ်ခဲလၢာ်လီၤမး. ယတူၢ်လိာ် 100% လီၤမးန့ၣ် နကီၢ်ပယီၤန့ၣ် နကီၢ်ပယီၤတၢ်အိၣ်သးဝဲန့ၣ် နမ့ၢ်ကမၤလၢကီၢ်ပယီၤဒီတဘ့ၣ်အဂီၢ်န့ၣ် နကဘၣ်လဲၤတဲလိာ်သးဒီးတရူးဒီး India, တရူးဒီး India ဒီးကဲဒုၣ်ဒါပယီၤဒီး အဃိန့ၣ် တဃၣ်ညါန့ၣ် မၤသံလိာ်သးဒီယုၢ်န့ၣ်လီၤ ပယီၤကီၢ်ဘ့ၣ်န့ၣ် သယံၤဒီယုၢ်ဝဲန့ၣ် ကွၢ်လၢမၤသံလိာ်သးကဲဒီးသံဒီယုၢ် ပှၤလၢဖှီၣ်ဒီးဖှီၣ်လဲၤလိၤ ပှၤလၢကဲဒိၣ်ဒီးကဲဒိၣ်လဲၤလိၤ. အဃိန့ၣ် ပှၤတဂၤအံၤန့ၣ် အဝဲဒၣ် အပဲာ်ထံနီၤဖးဒၣ် အဝဲကွဲးဝဲဒၣ် opinion န့ၣ် ယကးလီၤ ယဖးမုာ်မးလီၤ. အါတက့ၢ်အဝဲတဲဒၣ်လၢတၢ်မ့ၢ်တၢ်တီလီၤမး အဝဲတဖျါလၢအဝဲတအိၣ်ဝဲဒၣ် ခံခီယါပာ်ဘၣ် အဝဲတဲဒၣ်လိၤလိၤလီၤမး. အဃိန့ၣ် ဂ့ၤလီၤမး အဝဲပှၤတဂၤအံၤ ပှၤတဂၤအံၤ ပှၤတဂၤအံၤ ကီၤလၤဝါတဂၤ ကီၤလၤဝါတဂၤအံၤ Bertil is a Swedish journalist and author and strategic consultant who has been writing about Asia for nearly four decades. ပှၤကွဲးဘၣ်ဃးကီၢ်ပယီၤ ကွၢ် Asia တၢ်ဂ့ၢ်န့ၣ် တဲဝဲနံၣ် 40 လဲၣ် နံၣ် 40 လံပှၤ. အဃိန့ၣ် ဝဲန့ၣ်ဘၣ်ဃးလၢ တၢ်ဂ့ၢ်တခါဒီးဆူညါတခါဒ်န့ၣ် အဝဲန့ၣ်မ့ၢ်ကွၢ်လၢတၢ်ဂၤဒီး ကွဲးလီၤဝဲဒ်သိးလၢ ကွဲးလီၤဝဲဖဲဖဲအံၤဒုး အဝဲနမ့ၢ်ဖးတၢ်ကစီၣ်န့ၣ် တဘျီခီန့ၣ် ပှၤတၢ်ကစီၣ်န့ၣ် ကဲတၢ်ကစီၣ်လီၤမး. နဂီၢ်န့ၣ် တၢ်လၢအရ့ဒိၣ်ဂီၢ်န့ၣ် ဘၣ်နၢ်ပၢၢ်လၢ ဒ်သိးလၢပှၤမ့ၢ်ကွဲးဝဲဒၣ်တၢ်ထံၣ်သ့ၣ်တဖၣ်န့ၣ် Myanmar boss try to drive wedge between ethnic army and civilian တၢ်လုၢ်တၢ်ယၤဒ်ဒီး ပှၤကနၢၤဂီၢ်ဒီး ပှၤမၤကွၢ်မံၤဒဲးလီၤမး. Drive wedge တၢ်ဝဲသ့ၣ်ညါ ပှၤကမၤခဲလၢာ် တၢ်ပှၤအဲၣ်ဒိးနၢၤဝဲဒၣ်ဒီး ပှၤကနၢၤဂီၢ်ဒီး ပှၤမၤကွၢ်မံၤဒဲး. အဃိန့ၣ်ဒီး ပှၤတကွဲးတၢ်ဂ့ၢ်တၢ်ကျိၤန့ၣ် ဂီၢ်မီၢ်ကီၢ်ပယီၤတၢ်အိၣ်သးန့ၣ် တမ့ၢ်တၢ်လၢခါလၢအကဝံၤဖဲမုၢ်ဆ့ၣ်မုၢ်ဂီၤဘၣ်မး. အနံၣ် 10 မးန့ၣ် ကလီၤကယၤမး အဃိန့ၣ် ခဲခဲအနံၣ် 10 မးတအိၣ်န့ၣ် 2025 န့ၣ် အိၣ်ဒၣ် 5 နံၣ်လီၤအဃိန့ၣ် အဃိန့ၣ် အိၣ်ဒၣ် 5 နံၣ်လီၤအဃိန့ၣ် ဒီးလၢတၢ်ကစီၣ်ဒုးပာ်ဖျါထီၣ်ဝဲဒၣ်လၢဖျါလၢလါၡိန့ၣ်ဒုး TNLA ထီၣ်ဝဲဒၣ်န့ၢ်လံမး တဲဝဲဒၣ် လါၡိန့ၣ်ထီၣ်ဝဲဒၣ်န့ၢ်လံ ဒီး အကွဲးဝဲဒုးကန့ၣ် ပှၤတဲဝဲဒၣ်ပှၤစံၣ်လၢတၢ်ဖီခိၣ်န့ၣ် ထံဒိၣ်ပယၤပှၤစံၣ်ပယၤ ကွဲးလီၤဝဲဖဲအံၤမးနီၤ တဖျါလဲၣ် တဲဝဲလၢတၢ်ဖီခိၣ်တပၤန့ၣ် ကွဲးလီၤဒုးကန့ၣ်မး တဲဝဲ MNDAA တဲဝဲဒၣ်လဲၤထီၣ်ဝဲန့ၢ်ဝဲပယီၤသုးတၢ်လီၢ်တတီၤခံတီၤလံမး ကွဲးလီၤဝဲ ဒီး တမ့ၢ်တၢ်လၢလီၤကမၢကမၣ်ဘၣ်. အဝဲန့ၣ်လၢဝဲလၢတၢ်ဖီခိၣ်တကုာ်အီၤဒုး အထီၣ်တၢ်လီၢ်န့ၢ်မ့ၢ်အါဒီး အဝဲကဲဘျုးကဲဖှိၣ်အါလၢတရူးအဂီၢ်လီၤမး. မ့ၢ်လၢ MNDAA အီၤဒုး ကလဲၤထီၣ်ဝဲလါၡိန့ၣ် တုၤလၢအန့ၢ်လီၤအဃိန့ၣ် အဃိန့ၣ် တမံၤတမံၤဂ့ၤ အိၣ်ဒၣ်လၢတဲပၠးတဒိၣ်တဆံးလီၤ. တၢ်လီၤတိၢ်လီၤဆီဒိၣ်ဘၣ်. ဘၣ်ခိးကွၢ်လၢ ခိးကွၢ်ကနၣ်ဝဲလၢ 2030 အဂီၢ်ဒီး ဘၣ်သ့ၣ်သ့ၣ်တၢ်ဆီတလဲခိၣ်တခါ ဘၣ်ခိးကွၢ်လၢ 2030 လၢပှၤသ့ၣ်တဖၣ်ဒုးလိာ်သးမ့ၢ်တကဲဒီးဘျီဒီး အမ့ၢ်ကွၢ်လိာ်သးမ့ၢ် အက့ၤမ့ၢ်တဲသကိးတၢ်ဂီၢ်မး အဂီၢ်မ့ၢ်န့ၣ် အဝဲန့ၣ် ဘၣ်သ့ၣ်တၢ်ကလီၤဆီတခါ ခဲခဲဒီး ဘၣ်လၢဒုးလိာ်သးမုာ်ဒံးလီၤ ဒုးလိာ်သးကဲဒံးလီၤ. ကဒီး အဝဲဒၣ်ကမၤဝဲကလီၤ အဝဲဒၣ်ကဒုးလိာ်ယၤယၤလိာ်သး ကမၤသံမၤဝီလိာ်သးလီၤ. နတုၤလၢ 2030 လီၤဒီး ဘၣ်သ့ၣ်က take a break တကၠိၢ်ဖိမး အဝဲဒၣ်မ့ၢ် take a break အဝဲမ့ၢ်အိၣ်ဘှံးလီၤဒီး ကတဲသကိးဒၣ်ကဆ့ၣ်နီၤလၢ အဝဲဒၣ် ခိခိၣ်တဘ့ၣ်ဃီလီၤလၢကတဲသကိးကနံၤကဝဲၢ်ပျီကဒီးကဒီးဝဲန့ၣ်တပျၢ်ကဒီး အဝဲန့ၣ်ဘၣ်ခိးလၢန့ၣ်တဘျီဒီးမးနီၤ. အဝဲန့ၣ် မ့ၢ်ဒၣ်တၢ် အဃိန့ၣ်မ့ၢ် Northern Star Capital ဝဲဒၣ်လၢအစိဒီး တၢ်ဒုးကဲထီၣ်ဒုးဖျါလၢ MDA ထီၣ်ဝဲကန့ၢ်မး က့ပှဲၤအံၤလီၤ. အိၣ်ဒၣ်တၢ်ဂ့ၢ်ခီအံၤနီၤ တဒိၣ်တဆံး.